အိၣ်ဆူၣ်အိၣ်ချ့မၤန့ၢ်အီၣ်ကဲနီၤ ပူၤဒုၣ်ပူၤဒါကိးဒံနီၢ်ဂၤဒဲးနီၤ. တနံၤညါအံၤန့ၣ် လါယူၤ 15 သီ 2021 နီၤ မ့ၢ်ဝဲဒၣ် Tuesday ဒီးခဲအံၤန့ၣ် သုဒိကနၣ်ဒၣ်တၢ်ကစီၣ်လၢ Daily Karen News လၢကီၢ်အမဲရကၤနီၤ. ဒီးယၤမူမူအ့ကပာ်ဖျါထီၣ်န့ၢ်သုတၢ်ကစီၣ်န့ၣ်လီၤ. ဒီးတၢ်ကစီၣ်ခဲအံၤန့ၣ် ယအဲၣ်ဒိးဟ့ၣ်ခီဟ့ၣ်နီၤဝဲဒၣ်လၢဒီပုၢ်ဝဲၢ်လၢအက့ၤလီၤတုၤဝဲဒၣ်လၢထံလီၢ်ကီၢ်ပူၤနီၤ အဝဲသံကွၢ်ကတိၤသကိးတၢ်ဒီး သုးခိၣ်ကျၢၢ်ဘီကၠီၤဟဲဒၣ်ဝဲအဃိသတးန့ၣ်နီၤ ကမျၢၢ်လၢဘၣ်သ့ၣ်သ့ၣ်တနၢ်ဟူဘၣ်ကအိၣ်တနီၤနီၤ အဃိသတးန့ၣ် ပကဒိကနၣ်သကိးနီၤ. မ့ၢ်ဝံၤန့ၣ်နီၤ အဝဲန့ၣ် သုတၢ်သံကွၢ်မ့ၢ်ဂ့ၤနီၤ ဒ်န့ၣ်သ့ၣ်မ့ၢ်အိၣ်ဒ်န့ၣ်နီၤ သုအဲၣ်ဒိးတဲ ပတဲတၢ်လၢပာ်ဖျါထီၣ်သုတၢ်ထံၣ်မ့ၢ်ဂ့ၤနီၤ အဝဲန့ၣ် ပပဲာ်ထံနီၤဖးသကိးဝဲဒၣ်မ့ၢ်နီၤ. အဃိန့ၣ်နီၤ ယကဟ့ၣ်ဒုးကနၣ်ဝဲဒၣ်သုနီၤ သုးခိၣ်ကျၢၢ်ဘီကၠီၤဟဲအတၢ်ကတိၤဝဲမ့ၢ်နီၤ. တဘျီညါန့ၣ် ပအဲၣ်ဒိးသ့ၣ်ညါစ့ၢ်ကီး အဝဲဒၣ် ဘၣ်ဃးဒီးပပှၤကလုာ် လၢအဖီၣ်စုကဝဲၤလၢအတၢ်သးလီၤပလိာ်တအိၣ်ဘၣ်တဖၣ်ဒီး တၢ်သ့ၣ်တဖၣ်န့ၣ်ဒီးမ့ၢ် လၢတၢ်ကွဲးတဘ့ၣ်န့ၣ်အဖီခိၣ်ဒီး မ့ၢ်ဖုဒိးန့ၢ်က့ၤတၢ်အဆၢတမံၤမံၤလံဧါ, မ့မ့ၢ်ဖုအတၢ်မုၢ်လၢ်လၢလံာ်တဘ့ၣ်န့ၣ်အဖီခိၣ်န့ၣ် အမျးကယၤအိၣ်ထဲလဲၣ် နတဲပၠးပှၤသ့ဧါ. လံာ်ဘ့ၣ်န့ၣ်န့ၣ် နမ့ၢ်တဲလၢလံာ်လၢ လံာ်အီၣ်တၢ်န့ၣ် လံာ်ကျဲတံၢ်, လံာ်ကျဲတံၢ်, လံာ်ကျဲတံၢ်ဒ်လဲၣ်န့ၣ် ယအဲၣ်ဒိးတဲန့ၣ် လံာ်ဝဲန့ၣ်နီၢ်နီၢ်န့ၣ် ယတအဲၣ်ဒိးကွဲးလၢၤဘၣ်. လၢက့ ပှၤသနာ်ဟ့ၣ်ပူၤလၢ ဒ်သိးဖျိဖျါဖျါန့ၣ်ကွဲးလၢ ဖျိဖျါဖျါအါဂၤကသ့ၣ်ညါလီၤတံၢ်ညါန့ၣ်ကွဲး, အဃိန့ၣ်လံာ်တဘ့ၣ်န့ၣ် ကွဲးဝံၤန့ၣ် ယပ့းကတၢၢ်ဆဲးကျိးခဲလၢာ်, ခဲလံာ်ကျဲတံၢ်လီၤ. ယအဲၣ်ဒိးတဲန့ၣ် အဝဲ တၢ်တဒူၣ်န့ၣ်ဟီဒီး ပသ့ၣ်ညါတၢ်ဆါမး, တၢ်ဆါအိၣ်ဒ်လဲၣ်, တၢ်ဆါဘၣ်အိၣ်ဒ်လဲၣ်, နာ်က့ပှၤလၢတဆါဒံးဘၣ်န့ၣ် အိၣ်ဒံးမတၤလဲၣ်. မ့ၢ်ဘၣ်တဲလိၤလိၤန့ၣ် ယဲ ဖဲ 2012 န့ၣ် ယက့ၤထီၣ်လၢသးဝးခီန့ၣ် 2013 န့ၣ် ယစးထီၣ်မၤတၢ်ဘျါကဲဘၣ်လီၤ. မ့ၢ်ဘၣ်တဲလိၤလိၤန့ၣ် 2013 န့ၣ် မိၢ်ဆံသူၣ်န့ၣ် ပမၤလိာ်ဒီးပထံၣ်လီၤဖဲ ယိၤစံးဒီးဖဲ ဖုကၠီၤန့ၣ်ဒီးန့ၣ် ပထံၣ်လီၤ, ပတဲသကိးတၢ်, ဒီး ဖဲန့ၣ်န့ၣ် ပတဲသကိးအဝဲန့ၣ် ယကွၢ်န့ၣ် PC မ့ၢ်ဂ့ၤ DK မ့ၢ်ဂ့ၤ BJ မ့ၢ်ဂ့ၤ ပှၤအဂံၢ်ဆူၣ်န့ၣ် BJ လီၤ. ဒီးပယီၤမၤဃးအပ့ၢ်ယံၤန့ၣ် ပယီၤဟ့ၣ်အတၢ်ခွဲးန့ၣ် အဝဲန့ၣ်အဂံၢ်ဆူၣ်, ဒီးပကွၢ်က့ၤတဂၤတဂၤန့ၣ် ဒ်သိးပမၤလီၤတံၢ်ကန့ၢ်န့ၣ် ယနီၢ်ကစၢ်ဒၣ်ယဲန့ၣ် ယအိၣ်လၢရိဖှိၣ် ဖီၣ်ထီၣ်စုကဝဲၤရိဖှိၣ်ကမံးတံာ်ကကဲအဂ့ၢ်တဖုခီဂာ်န့ၣ်န့ၣ် ယအိၣ်ဖဲန့ၣ်န့ၣ် ဖုထံၣ်မီၢ်န့ၣ် ယလဲၤဃုထံၣ်အီၤ ယထံၣ်ဒီးယတဲသကိးဒီး နခီမ့ၢ်န့ၣ် ယလဲၤလၢအအိၣ် ယလဲၤဒီးယတဲသကိးဒီး အဝဲ မိၢ်ဆံသူၣ်န့ၣ် ယမၤလိာ်အီၤဒီးဟဲလၢအိၣ်ဒီးပတဲဒီး ဒီးပမၤလိာ်အီၤလၢပထံဖိသးဒီးပတဲဒၣ်န့ၣ် ပတဲ နာ်က့န့ၣ်လၢ ပတသ့ၣ်ညါထွဲနီတဂၤဒီး ပမၤလိာ်ပထံၣ်လိာ်ဆၢတကရူၢ်ဖိ တကရူၢ်ဖိတကရူၢ်ဖိန့ၣ် ပတဲ နာ်က့ဒ်သိးကလီၤတံၢ်လီၤန့ၣ်န့ၣ် လၢယၤဟီန့ၣ် ဒ်သိး သုးကျၢၢ်ကၠီၤနံၤသ့ၣ်မတၤသ့ၣ်ဝံၤဒီးခိၣ်နၢ်အဂၤန့ၣ် လဲၤထံၣ်လိာ်လၢခီတီၣ်ဘျီ လဲၤထံၣ်လိာ်လၢဆူကိကိ လဲၤထံၣ်လိာ်ထံၣ်သးလၢဖျိဖျါဖျါန့ၣ်န့ၣ် ယဲယသ့ၣ်ညါလၢ အဝဲသ့ၣ်ခဲလၢာ်ခဲဆ့န့ၣ် ပယီၤအပှၤအိၣ်လၢပကျါလီၤမး လၢပကျါန့ၣ် ပယီၤအပှၤအိၣ်လၢ DKBA ကျါအိၣ် လၢ PC ကျါအိၣ် လၢ BJ ကျါအိၣ်လီၤအဃိန့ၣ် နမ့ၢ်တၢၣ်ပီၣ်တကိးနပှၤကလုာ်ကဝါန့ၣ်န့ၣ် OK အန့ၣ်န့ၣ် နဘၣ်တၢၣ်ပီၣ်တၢ်အဘ့ၣ်ခိၣ်လီၤ. ယုၢ်ပူၤအဘ့ၣ်ခိၣ်လီၤ. အကံၢ်လၢနတဲတန့ၢ်ဘၣ်. ဝံၤဒီးတၢ်လၢအိၣ်လၢနသးပူၤန့ၣ် နတဲတန့ၢ်ခဲလၢာ်ဘၣ်. တၢ်လၢသးတဲန့ၢ်ခဲလၢာ်ဘၣ်. တၢ်ဘံၣ်တၢ်ဘၢဘၣ်. ဒီးတၢ်လၢနအိၣ်လၢသးပူၤန့ၣ် နတဲခဲလၢာ်ခဲဆ့တသ့ဘၣ်. အဝဲန့ၣ် ပမ့ၢ်တဲခဲလၢာ်န့ၣ် အဝဲန့ၣ် ပတပျးခဲလၢာ်ဘၣ်. ဒီးယသ့ၣ်ညါလၢ ပထံၣ်ဘၣ်ကအါန့ၣ်န့ၣ် ပှၤတဲဒီးတပှ့ၤန့ၢ်နီတဂၤဘၣ်. တဲဒီးတနီၤပာ်တီၢ်တနီၤကိးဂၤဒဲးလီၤအဃိန့ၣ်န့ၣ် အလီၤတံၢ်လီၤဆဲးတသ့ၣ်ညါဘၣ်. အဃိန့ၣ် ယတဲ သုးကျၢၢ်ကၠီၤနံၤန့ၣ် နဲန့ၣ် နဂဲၤလၢစပီဟိၣ် နဂဲၤဖျါဖျါဒီးနလဲၤဃီ လဲၤတဲ တဲ တဲ နာ်သက့န့ၣ်န့ၣ် အဝဲသ့ၣ်တဂၤတဂၤန့ၣ်န့ၣ် အဃံအိၣ်ဖဲလဲၣ် အညၣ်အိၣ်ဖဲလဲၣ် အခီပညီ တၢ်အိၣ်သးလီၤတံၢ်လီၤဆဲးန့ၣ် ယဲယကဟံးမူဒါယကမၤ တၢ်အဃိန့ၣ် ယဲယလဲၤထံၣ်လိာ်ဖုထံၣ်မီၢ်န့ၣ် ပှၤတသ့ၣ်ညါနီၤ ယလဲၤထံၣ်လိာ် ယတဲသကိးတၢ် လဲၤလၢနခီမ့ၢ် ယလဲၤတဲသကိးတၢ် လဲၤထံၣ်လိာ်ဆံသူတဲနီၤ ပတဲသကိး ပကွၢ်လၢအဝဲတၢ်အိၣ်သးဒီး ပတဲသကိးတၢ်ဘူးဘူးတံၢ်တံၢ်န့ၣ် ပတတဲသကိးဒီဒူၣ်ကိးဂၤဒဲးဘၣ်န့ၣ် အဝဲန့ၣ်အရှဲဒိၣ်န့ၣ် ခီယဲယသူၣ်တၢ်ကတိၤန့ၣ် တၢ်ထံၣ်လိာ်သကိးဒိၣ်တၢ်နၢ်ပၢၢ်ဘၣ်. တၢ်ထံၣ်လိာ်သကိးန့ၣ် တၢ်ထံၣ်လိာ်ပျီပျီရှဲရှဲယါန့ၣ်န့ၣ် ဘူးတံၢ်တံၢ်န့ၣ် အဝဲန့ၣ်န့ၣ် ဒိၣ်တၢ်နၢ်ပၢၢ်ဘၣ်သ့. အဃိန့ၣ် ယလဲၤထံၣ်လိာ်နခီမ့ၢ် တၢ်အိၣ်သးကလဲၣ်ဒ်လဲၣ် ပဒိသူၣ်ဒိသး နသးပူၤမၤသး ယသးပူၤသး ပတဲသကိးယါန့ၣ် ပကပလၢၢ်ကွၢ် ဒီးပထံၣ်လိာ်ဖုထံၣ်မီၢ် ပထံၣ်လိာ်ဆံသူပတဲ ပတဲလီၤဖှံတဂၤ တဂၤတဂၤယါန့ၣ် ဝံၤ လၢခံန့ၣ်လၢတၢ်အိၣ်ဖှိၣ်ဖးဒိၣ်န့ၣ် ပတဲသကိး တၢ်အိၣ်ဖှိၣ်ဖးဒိၣ်မ့ၢ်တဲတၢ်ကတိၤသီတမ့ၢ် ပတဲယါန့ၣ် လၢနတဲယၤတဲန့ၣ် ပမၤ မၤအမျိုးလၢာ်လီၤ. အဃိန့ၣ်န့ၣ် ပထံၣ်လိာ်န့ၣ် ယထံၣ်ဒီး သုးက့ၢ်န့ၣ်ဒီးယၤပထံၣ်လိာ် ပထံၣ်လိာ်သၢဂၤပထံၣ် ပတုၤလၢ အဝဲတဂၤဒီးယၤတဂၤခံဂၤန့ၣ် ပဆ့လီၤဆီဆီလၢပတထံၣ်နီတဂၤဘၣ်န့ၣ် ပတဲသကိးခံဂၤန့ၣ်ပတဲ အမျိုးလၢာ် ဒီးလၢခံကတၢၢ်န့ၣ် သ့ၣ်န့ၣ်ပကွၢ်လၢအသး ပှၤကညီန့ၣ်ပကွၢ်လၢတၢ်မၤလီၤ. နကကွဲးကတၢၢ်န့ၣ်ယၤစ့ၢ်ကလဲၣ် နကကွဲးကတၢၢ်က့ၤန့ၣ်တၢ်ယိၤတဲယိၤကလဲၣ် ဝံၤလီၤ လၢနပှၤကလုာ်အဂီၢ် တဲန့ၣ်အိၣ်ဒၣ်တၢ်တဲလီၤ ဘၣ်ပျးလၢတၢ်မၤလီၤ. ပတဲဝံၤလၢာ်ကၠီလံတကျါန့ၣ် အဃိန့ၣ်န့ၣ် ဖဲ လါ January ခီၣ်ထံးတနွံ န့ၣ် ပမၤတၢ်ဆၢတဲာ်ဝံၤလၢာ်လံ, ပမၤတၢ်ဆၢတဲာ်ဝံၤလၢာ်လံန့ၣ် ပပာ်လီၤက့ၤန့ၣ် အကတၢၢ်ဖဲန့ၣ် ပတဲလၢ ပမၤထွဲက့ၤ တၢ်ကလုာ်လီၤ. တမ့ၢ်လၢတၢ်အိၣ်သကိးတၢ်တဲအခါလၢၤဘၣ်. ပတဲသကိးဝီတဖၣ်ဝံၤလံအဃိန့ၣ် အိၣ်ဒၣ်တၢ်ကလုာ်လီၤခဲအံၤန့ၣ်. အဃိန့ၣ်ခဲအံၤန့ၣ် လဲၤန့ၣ်တဲသကိးက့ၤ တၢ်ဆၢကတီၢ်ဘၣ်လၢ ပဘၣ်မၤပျဲလၢတၢ်ဟူးတၢ်ဂဲၤလီၤ လၢ action လီၤ. တမ့ၢ်လၢတၢ်တဲအဃိန့ၣ် မၤတၢ်ဝဲ မၤတၢ်ဝဲ ကန့ၣ်ဒီး ပစးဖဲလၢပစးလၢနီတဟူးတဟူးတဟူးလီၤဒီး တမၤတၢ်မၤဘၣ်ဒီး လၢခံလီၤန့ၣ် လံာ်ပရၢဘၣ်က ဆၢကတီၢ်ဘၣ်လၢ ဆၢကတီၢ်ဘၣ်အသီတဝီကဒီးလၢပဘၣ်ရိဖှိၣ်သးခါဃီဒီး လံာ်ဝဲန့ၣ်ဟးထီၣ်. အဃိန့ၣ် အိၣ်ဒၣ်ပတဲကတၢၢ်လီၤ. လံာ်ဝဲန့ၣ်မ့ၢ်ဒၣ်အကတၢၢ်လီၤ ဆှၢလီၤဝံၤဒီးဝံၤလီၤ. အဃိန့ၣ် ပသ့ၣ်ညါလံမး တၢ်အိၣ်သးန့ၣ် ကမၤသးဒ်လဲၣ်န့ၣ်. အဃိန့ၣ် ယအဲၣ်ဒိးတဲလၢကတၢၢ်ဟီန့ၣ်န့ၣ် ဖဲပစးထီၣ်ကန့ၣ်ဝံၤဒီးလၢခံန့ၣ် တၢ်ဘၢၣ်စၢၤန့ၣ် BGF ဒီးအဝဲပယီၤသုးန့ၣ် ပာ်ဖှိၣ်မၤသကိးဒီး ကဲထီၣ်ဝဲဒၣ် တၢ်ကီတၢ်ခဲဒီး တၢ်ဆဲးတၢ်ခးကန့ၣ်ဝံၤဒီး တၢ်ဝဲခါန့ၣ်ကိးဝဲဒၣ်တၢ်အိၣ်ဖှိၣ်လၢ သုးက့တၢ တၢ်က့ၤကဲထီၣ်လၢသုးက့တၢဒီးသုးက့ယဲၢ် ဒီး BGF အန့ၣ်ပကက့ၤတဲသကိးလၢ သုးမုၢ်ဒိၣ်ဝဲလၢခိၣ်ဒီး ဖဲန့ၣ်ယိၤသုးမၤတကဲဘၣ် အိၣ်လၢတၢ်ဆါဟံၣ်ဒီးမၤတကဲဒီး မ့ၢ်ဝဲဒၣ် AG ကီၢ်ခိၣ်မဲတၢ်အိၣ်ဖှိၣ်ဝဲန့ၣ် ဒီးသုးက့ယဲၢ်တလဲၤဘၣ် သုးက့တၢတလဲၤဘၣ်. ဘၣ်မနုၤ ပစးထီၣ်ဒုးလံဒီး စးလံဒီးတလိၣ်လဲၤလၢၤဘၣ်မး ပစးထီၣ်ဒုးဒီး BGF ဒီးပယီၤဟးကျဲၤကျီဒီးခးလံဒီး အဃိန့ၣ် ပတတဲလၢ တဲန့ၣ်အဂီၢ်အါလံမး ပတဲန့ၣ် 2013, 2014, 2017, 2020 အနံၣ်ပှဲၤန့ၣ် ပကတဲတၢ်လီၤ. အန့ၣ်အဃိန့ၣ်န့ၣ် ပတတဲလၢၤဘၣ်. အဃိန့ၣ်န့ၣ် မ့ၢ်အဲၣ်ဒိးတဲလၢအကတၢၢ်ဟီန့ၣ်န့ၣ် ပတမၤလၢာ်လၢတၢ်ဆၢကတီၢ်ကန့ၣ်လၢၤဘၣ်. အဃိန့ၣ်ဒီး တၢ်တဲန့ၣ်တဲလၢာ်လံ တၢ်ပရၢနာ်က့လဲၤလံ ကမျၢၢ်နာ်က့တဲလံ ကမျၢၢ်ဆီၣ်ထွဲကမျၢၢ်တဲ အန့ၣ်အဃိန့ၣ် လၢတၢ်ပရၢတဘ့ၣ်ဒီး ပကွဲးကျၢၤတံၢ်လီၤမး ပဆၢကတီၢ်ဘၣ်ကဒီးသီတဝီလံလၢပဘၣ်ရိဖှိၣ်သးလံဒီး ကကန့ၣ်လီၤ. ပှၤလၢမၤတမၤမ့ၢ်တမၤတမၤဘၣ်န့ၣ် အဃိန့ၣ် ဖဲမဟါက 25 သီမဟါက တၢတဝီန့ၣ်တဘၣ် 25 သီမဟါကန့ၣ် AG ဆှၢလီၤကဒီးလီၤပျံၤ သုးက့တၢခိၣ်, သုးက့ယဲၢ်ခိၣ်, သုးက့တၢဒုးယၤခိၣ်, သုးက့ယဲၢ်ဒုးယၤခိၣ်, ခံဝီတဝီဆဲးဝဲ, ဟဲ ပကတဲသကိးဘၣ်ဃးလၢ BGF ဒီးတၢ်ဂ့ၢ်ကဲထီၣ်ပကဘၣ်လီၤ. မ့မ့ၢ်တၢ်တဲသကိးဘၣ်လီၤခါလၢၤဘၣ်, ဘၣ်အိၣ်မူပျးဘၣ်မၤပျးဆၢကတီၢ်ဘၣ်. အဃိန့ၣ် ဖဲ 25 သီမးန့ၣ် သုးက့တၢတလဲၤနီတဂၤဘၣ်, သုးက့ယဲၢ်တလဲၤနီတဂၤဘၣ်. ဒီး 26 သီမဟါန့ၣ်န့ၣ် ဖဲယဟးလီၤခံန့ၣ် AG ဆှၢလီၤပျံၤတဘ့ၣ်ဆှၢလၢ တၢ်မၤတၢ်အိၣ်ဖှိၣ်ခံလီၤန့ၣ်န့ၣ် သုးက့ယဲၢ်သုးက့တၢတလဲၤနီတဘျီဘၣ်အဃိန့ၣ် မ့ၢ်ဝဲဒၣ်ဆှၢန့ၢ်ယၤ, မ့ၢ်ယနဲၣ်လီၤဝဲဒၣ် သုးက့တၢသုးက့ယဲၢ်ခၢၣ်စးလၢကလဲၤထီၣ်တၢၣ်ပီၣ်တကီၢ်တၢ်ဂ့ၢ်န့ၣ်, ဒီးမုၢ်ဂီၤန့ၣ် ယဆှၢပာ်တၢ်ကလုၢ်ဝဲ ယဟ့ၣ်ဖဲလၢ ယကတဲထီၣ်ခိၣ်လၢယတဆှၢလီၤပျံၤလၢၤဘၣ်. ယအဲၣ်ဒိးတဲဟီန့ၣ်န့ၣ် ပကတဲသး ပကလဲၤတဲသကိးတၢ်တဂ့ၢ်မနုၤလဲၣ်. BGF န့ၣ်အိၣ်လၢပယီၤတၢ်တီခိၣ်မဲ, ပယီၤ command ဖီလာ်, ပယီၤ command control ဖီလာ်, လၢ BGF အကျါန့ၣ် ပယီၤခိၣ်နၢ်ဟဲတီခိၣ်မဲဒီဒူၣ်ဖဲန့ၣ် ဘၣ်ဃးလၢ အဆဲးဆၣ်တၢ်လီၤ ဒ်သိးအူယ့ထီၣ်န့ၣ် အိၣ်ဖဲန့ၣ် ဖီၣ်စရီပတီၢ် ကျိကျိသးတၢ်ဒီး ပယီၤအိၣ်ဖဲန့ၣ်, နအိၣ်လၢ BGF အသုးရ့ၣ်ကိးပူၤန့ၣ်န့ၣ် နကလဲၤမၤတၢ်နၢ်ပၢၢ်ယၤလဲၣ်. နတၢၣ်ပီၣ်တသ့ဘၣ်, နတၢၣ်ပီၣ်တသ့ဘၣ်အဃိန့ၣ် အဝဲန့ၣ် ကဘၣ်ကပာ်ဂ့ၤဒီးကဘၣ်ခးဂ့ၤဒီး မ့မ့ၢ် ကဘၣ်ထုးဖးသးဒီး ပယီၤဒီးကဘၣ်ခးလီၤ. နအိၣ်လၢ BGF ကိးန့ၣ် နကလဲၤတၢၣ်ပီၣ်ဒီး BGF ဒ်လဲၣ်. အဝဲတဲနၢ်ပၢၢ်ပှၤ, ကညီကတဲလၢနၢ်ပၢၢ်ပှၤ ခးပှၤတဂ့ၤ ပတခးသုဘၣ်, အခဲပခးသး. ပယီၤနဲၣ်လီၤဒီးမၤဝဲန့ၣ် နခးအီၤန့ၣ် ဒီးပယီၤပှၤဒီး မၤပယီၤတၢ်မၤဒီးနဘၣ်ခးန့ၣ် အဝဲအိၣ်လၢပယီၤတၢ်တီခိၣ်မဲဒီး အဝဲအ commander န့ၣ်အိၣ်လၢ နေပြည်တော် ဒီး အဃိန့ၣ်န့ၣ် နမ့ၢ်နၢ်ပၢၢ်န့ၣ် နနၢ်ပၢၢ်ဒုၣ်ဒါလီၤလီၤ. တၢ်န့ၣ်နဘၣ်ဆိကမိၣ်ဒံးအတုၤဒီး အခဲန့ၣ် ပဖုၣ်ယံၤန့ၣ် ထံၣ်ဝဲတတုၤဖဲန့ၣ်ဘၣ်. ဒီးတထံၣ်ဘူး ဒီးအဝဲတထံၣ်ဘူးဝဲဆံးတနီဘျီဒီး ယဲၢ်နံၣ်ဃုနံၣ်နံၣ် 20 သီပူၤန့ၣ် ထံၣ်ဝဲမဟါတဘျီလီၤဒီး ဒီးဝဲပထံၣ်အဝဲတဖၣ်ဝဲဒီး အဃိန့ၣ်န့ၣ် တအဲၣ်ဒိးမၤလၢာ်တၢ်ဆၢကတီၢ်န့ၣ်ဘၣ်, တလိၣ်မၤလၢာ်လၢၤဘၣ်. အဃိန့ၣ်ခဲန့ၣ် မ့ၢ်ကၢၢ်လၢနတဲလၢအမျးကယၤထီၣ်လဲၣ် အမျးကယၤဒုး အခဲဒုး အဆၢထီၣ်နီၣ်မ့ၢ်အဝဲပဒွးလၢ အမ့မ့ၢ်ကညီဖိဒီးအိၣ်မူကညီဖိ အတၢ်လိၣ်ဘၣ် ယတဲတ့ၢ်လၢအပူၤန့ၣ် ပပှၤတၢ်စုကဝဲၤန့ၣ် ပမ့ၢ်တဲလၢပမၤလၢပှၤကလုာ်န့ၣ် ပစုကဝဲၤန့ၣ် ကမ့ၢ်လၢပပှၤကလုာ်သး ပပှၤကလုာ်သးဒီသဒၢလီၤ. အဃိန့ၣ် ပလီလီၤသးဒီဒူၣ်လီၤမး အဝဲသ့ၣ်မ့ၢ်ပှၤလီလီၤသး တမ့ၢ်ပှၤလီလီၤသး အဝဲကၠီလီၤသးလၢကၠီပီၣ်ပူၤန့ၣ် တလိၣ်လၢပတဲအါလၢၤဘၣ်. လၢတၢ်ပရၢတဘ့ၣ်အံၤဒ်သိးပှၤအါဂၤကထံၣ်ဆဲလံဒ်အိၣ် ယကွဲးတၢ်ပရၢလၢပှၤကိးဂၤဒဲးလၢ ဒူၣ်ကလုာ်ကီၢ်ဖု ပှၤဖီၣ်တၢ်စုကဝဲၤလီၤဖုး ကီၢ်ဖုဒဲးအဖီခိၣ်ဒ်န့ၣ် ဒီးမၤထွဲမၤထွဲ ခါဘၣ်လၢဘၣ်မၤ အိၣ်လၢလီၢ်မၤဒီး ပှၤအိၣ်လၢဝ့ၢ်ပှၤမၤပှၤသိဖိဟံးထီၣ်ကျိမၤလံဒီး အကၢ်သးခဲအံၤန့ၣ် လၢကရ့ၣ်နံၤန့ၣ် ပှၤသဝီဟံၣ်ဒီးကျိဒီးဒူလံဒီး ဟံၣ်သးလ့ကွၢ်ဟံၣ်ဒီးဃ့ၢ်ဒီး ဟ့ၣ်ဒီးပဲပျိၤခးလံဒီး ဝဲပဖီၣ်အကျိကကၠီဒီဒီး ပတခးပယီၤဘၣ်န့ၣ်န့ၣ် အတလိၣ်ထံၣ်သဲလၢၤဘၣ်တခါန့ၣ် အခီပညီမနုၤလဲၣ်, နခိၣ်မ့ၢ်အိၣ်လၢပယီၤ, ပယီၤ control ဂၤဒီး အိၣ်လၢပယီၤတၢ်ထံကၠူန့ၣ်ကျဲဖီလာ်ဒီး နကလဲၤဟံးသးနၢ်ပၢၢ်ဒီး နကညံးသး နကကိးတၢ်ခိၣ်နၢ်တနီၤ နကညံးသးလၢ သုကဝဲၤလီၢ်ခိၣ်သ့ၣ် နကတဲတကိးတၢ်, ဝံၤဒီးအဝဲက့ၤဒီးမၤထွဲပယီၤတၢ်မၤဒီး နကဘၣ်ကွၢ်ထီၣ်ကစၢ်န့ၣ် အဘူးကတၢၢ်ကသးလၢ 94, 95 န့ၣ် DKBA န့ၣ် ဟဲဟံးနကျိ, ဟဲခးလိာ်သးတက့ၢ်နီၤ ဒိဝဲလီၤပ့ၤ ဟံးကျိ, အဟဲဟံးနကျိ, ဟဲဟံးနကျိချံ, ဟဲဟံးနသး, နကွၢ်ဒီးကဒီး နခးတခါဒီး နကျိကဲထီၣ်ပယီၤကျိလၢာ်ဒီး, ဒီးနခးဝဲတဲဒၣ် နခးဆိဘၣ် နမၤခးဝဲတၢ်မၤပယီၤတၢ်မၤလံဒီး, ဟဲဟံးကျိဒီး ဟဲဟံးနကျိက့ၤစိာ် ဟဲဟံးကျိက့ၤစိာ်, လဲၤထီၣ်န့ၣ် လဲၤဟံးကျိဟဲက့ၤပာ်ဖှိၣ်လၢသုမဲာ်လၢ လဲၤထီၣ်ဟံးဟဲက့ၤပာ်ဖှိၣ်, ဟဲသ့နကျိလံ ဟဲဟံးနကျိလံ တဲနကကွၢ်ဒီးကွၢ်ဒီးကွၢ်ဒီး, အမၤပယီၤတၢ်နဲၣ်လီၤလံဒီး နဲဟီနကွၢ်ဒီးကွၢ်ဒီးဂဲၤလီၤနကျိဒိၣ်လဲၣ်န့ၣ် လၢ 95 တၢ်မၤလိဝဲန့ၣ်န့ၣ် ခဲအံၤန့ၣ် ပတမၤလိတၢ်ဒံးဘၣ် ဒ်တမ့ၢ်လၢၤဘၣ်. ပဆီၣ်လီၤအမီလဲၣ်လီၤ ပတဲဝံၤလဲၣ်န့ၣ်, အဃိန့ၣ် တၢ်ပရၢအဖီခိၣ် တၢ်ပရၢလီၤ တၢ်ပရၢဒ်သိးနထံၣ်တၢ်ပရၢလီၤ, တၢ်နီၢ်နီၢ်ကီၢ်ကီၢ်ဒ်သိးယတဲဘၣ်နၤခဲအံၤ နဒွးဘၣ်လီၤ, အဝဲန့ၣ် သ့စုအီၤ, သ့စုယဲ, တလိၣ် အဝဲတၢ်သံကွၢ်လၢအဂၤတဖျၢၣ်အီၤဒီး ဘၣ်ဃးလၢလံာ်ပရၢလၢအဂၤတဘ့ၣ်အီၤမး လၢ အဝဲဖုမူထူစ့ဖိအလံာ်ပရၢတဘ့ၣ်အီၤမး, အလံာ်ပရၢ ဖုအဲၣ်ဒိးတဲတမံၤမံၤအဝဲန့ၣ် လၢအတၢ်ကလဲၤလၢတၢ်တဲတကီၢ်န့ၣ်, န့ၣ်ဟီဒီး အကစၢ်တၢ်တဲကစၢ်လၢမၤတဘၣ်လဲၣ် အဟးတၢ်, ဖုလီၤလၢစ့မဲလၢမဲာ်ညါတဘ့ၣ်န့ၣ်, ပယီၤ သုးလၢအဟံးတၢ်ကၠိတၢ်မီၤခဲအံၤန့ၣ် အမၤဝဲဒၣ်ထံဖိကီၢ်ဖိကမျၢၢ်ကၠါလဲၣ်ဒီး အမၤသံမၤဝီတၢ်ကၠါန့ၣ်ဒီး တဘၣ်ကျိၤဘၣ်ကျဲတခါန့ၣ်, ပကဒုးလီၤပှီၢ်ဝဲသုးမီၤစိရိၤလီၤဒီး တဲဝံၤလံဒီး, အခဲအံၤပကလဲၤတဲတကီၢ်ဒီးသုးမီၤစိရိၤဒီးမၤဘၣ် တၢ်ကဒုးလီၤပှီၢ်ဝဲဒီး, အတၢ်လၢညါတဘ့ၣ်န့ၣ်ရှဲ, ခဲတဘ့ၣ်လီၤဒီး ပကလဲၤဝဲဒၣ်တၢ်မုၢ်တချၢပလဲၤတဲတကီၢ်ဒီး, နသးဒုးလီၤပှီၢ်ဝဲဒီး နကလဲၤတဲတကီၢ်ဒီး နကလဲၤသန့ၤကဒီးဒီး, နတၢ်ခိၣ်ခံလီၤတကးဘၣ် ယဲတဲတဘၣ်ဘၣ်, ယဲယကွၢ်အတၢ်ခိၣ်ခံဘၣ်ဝဲတဂၤန့ၣ် ဒ်ကျိၤလီၤ. အဝဲတၢ်သံကွၢ်ဆူၣ်အီၤတဖုအီၤတဖု အဝဲနထံၣ်လၢပဝဲပပှၤကညီကမျၢၢ်တကပၤအီၤဒ်န့ၣ်, ခဲခဲအံၤလၢတၢ်အိၣ်သးဒံးအဖီခိၣ်အီၤဒ်န့ၣ် အတၢ်ဆီၣ်ထွဲ ဒီးအတၢ်သးလီလၢ ပှၤကညီကအိၣ်ဒီးထံသဘျ့ကီၢ်သဘျ့န့ၣ် အမျးကယၤကအိၣ်ထဲလဲၣ် နဆိကမိၣ်လၢပဝဲကမျၢၢ်တကပၤန့ၣ် ကမျၢၢ်ဒ်ယထံၣ်လၢအမျးကယၤအါလီၤ. ယဆိကမိၣ်န့ၣ် သးလီထံသးလီကီၢ်ဒ် အမျး 60 70 ဒ်အိၣ်ဒၣ် ခဲလၢာ်ခဲဆ့န့ၣ် မ့မ့ၢ်ပှၤသူၣ်ဘီၣ်သးစၢ်လၢ အခဲအံၤ ပှၤသးစၢ်အရဲၣ် ဒီးသုးမဲာ်ညါတပၤဒ်ဆိကမိၣ်လၢ 70 အမျးကယၤမး ယဆိကမိၣ် အခဲန့ၣ်ပှၤ ဒီးလၢ ပအိၣ်လၢကဝံၤလၢ ပမ့ၢ်သ့လံာ်သ့လဲၣ် မ့ၢ်အိၣ်ဒၣ်တၢ်ခွဲးယာ် ပမ့ၢ်အိၣ်မူအိၣ်ခုၣ်ဘၣ်ဖဲကြၢးန့ၣ် ဝံၤလၢတလိၣ်လၢကညီကီၢ်လၢတလိၣ်လၢ ပအိၣ်ပအိၣ်တကီၢ်ကၠီသ့လီၤန့ၣ် အိၣ်ဝဲတပူၤ အိၣ်တနီၤ အိၣ်ဖး အိၣ်ဖး လၢခိၣ်နၢ်ကျါအိၣ် လၢကမျၢၢ်ကျါအိၣ် လၢ ပယီၤအိၣ်ကန့ၣ်ဝံၤလီၤဒီး လဲၤဆဲးကိၣ်ဘၣ် မ့ၢ်လဲၤဆဲးကိၣ်ဖျၢၣ်ဒၢဒီးမၤဝဲကန့ၣ် ဟဲအိၣ်ဒီးတမၤနီတမံၤလၢဝံၤလံဒီး အထံၣ်ယိယိဖိန့ၣ် ပဟဲအိၣ်န့ၣ်မုၢ်တနံၤန့ၣ် ကလဲၤသးကလဲၣ်န့ၣ် အတထံၣ်ဘၣ်ဒီး ဆိကမိၣ်ယိယိန့ၣ် အိၣ်ဖးမး နာ်က့ဒ်တအါထဲန့ၣ်ဘၣ်. နာ်က့မ့ၢ်ကွၢ်လၢ ပကအိၣ်ဒီးတၢ်သဘျ့အိၣ်ဒီးထံဒီးကီၢ်ဒီးကသူက့ၤကီၢ်သူလ့ၤဂ့ၤ အခဲအံၤကဟဲက့ၤဝီၤရံၣ်ကဒါန့ၣ် ယထံၣ်လၢအမျးကယၤအါ အမျးကယၤလၢသူၣ်ဘီၣ်သးစၢ်ကျါအမျးကယၤအါ လၢ 70 အမျးကယၤတဲသ့ အဃိန့ၣ် တၢ်ဝဲယဆိကမိၣ် okay လံ တလိၣ်လၢပထံၣ်ခဲလၢာ်ခဲဆ့ဘၣ် ပထံၣ်တၢ်အမျးကယၤမ့ၢ်အါန့ၣ် လဲၤတုၤလၢဖီတၢၣ်လီၤ. ပကလဲၤလၢ independent ပကလဲၤလၢကီၢ်သဘျ့လီၤ ကလဲၤလၢကီၢ်သူလ့ၤလီၤန့ၣ် အမျးကယၤပဝဲတလိၣ်ဘၣ်. မ့ၢ်အိၣ် 60 70 မျးကယၤလဲၤန့ၣ်လီၤ. အဝဲန့ၣ် တၢ်ထံၣ်န့ၣ်ကဘၣ်လဲၤသးကမ့ၢ်လီၤ နတၢ်ထံၣ်လၢအသဟီၣ်အါဝဲန့ၣ် အလဲၤတုၤလၢဖီတၢၣ်န့ၣ်လီၤ. အကမၣ်မ့ၢ်အါဒီးလဲၤတုၤလၢတၢ်တဃာ်ဒိဒီးတုၤလၢတၢ်ဟးဂီၤသ့လီၤ. အဘၣ်မ့ၢ်အါန့ၣ် အဝဲလဲၤတုၤလၢတၢ်ပညိၣ်တုၤသ့လီၤ. အဃိန့ၣ်န့ၣ် ပတၢ်ထံၣ်လၢကန့ၢ်က့ၤတၢ်သဘျ့ဒီးအိၣ်ဒီးထံဒီးကီၢ်ဒီး ကသူလီၤက့ၤကီၢ်သူလ့ၤ ကီၢ်သူလ့ၤကညီကီၢ် အမျးကယၤန့ၣ်အိၣ်အါလံမး အိၣ်အါလၢ အိၣ်အါခဲန့ၣ် အိၣ်လၢ 60 70 မျးကယၤ 70 အမျးကယၤလဲၤန့ၣ်လီၤ. မ့မ့ၢ်လၢသးလၢ 1949 ညါခါန့ၣ်န့ၣ် အိၣ်ခဲလၢာ်ဃၣ်ဃၣ်ပတဲသ့ 88, 99 မျးကယၤန့ၣ် သးလီထံသးလီကီၢ်န့ၣ် တၢခံသၢဘျီန့ၣ် ကၢ်လါတီၢ်န့ၣ်န့ၣ် ဒုးဝ့ၢ်နံၤအဖျၢၣ် 50, 60 န့ၣ် သုထံၣ်ညါန့ၣ် တၢ်ခဲလၢာ်ဆ့တလဲၤသးလၢ တၢ်ကတဲာ်ကတီၤလၢ်လၢ်ဆဲးလီၤဒီး တၢ်လဲၤမူခိၣ်မူခါလၢကဲသးဒ်န့ၣ် မ့ၢ်ဖဲန့ၣ်ဒီး မ့ၢ်အိၣ်ပတဲဘၣ်သူၣ်လီၤက့ၤ တၢခွံလုာ်ခွံသးသဟီၣ်န့ၣ် ဖဲန့ၣ်ဒီးသးလီထံသးလီကီၢ်နီၢ်ကီၢ်န့ၣ် တၢခံသၢဖုထီၣ်ဘျီန့ၣ် မုၢ်မုၢ်ခွါဘီၣ်ဘီၣ်ပှၤပှၤခဲလၢာ်ဆ့န့ၣ် အလီၢ်တသရီဘျီဃီလီၤ. နာ်က့ယံာ်ထီၣ်ယံာ်ထီၣ်လီၤနုာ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 ် ခဲဒီးတနီၤနီၤဟီဒီး ဘျဲဒ်တမၤလၢၤဘၣ်. နာ်က့ခဲအံၤဃီန့ၣ်န့ၣ် အက့ၢ်ခိၣ်ခံလၢပှၤသးစၢ်ခဲကွၢ်အိၣ် ပမ့ၢ်အတဲလိၤလိၤန့ၣ် ဖျိထံဖျိကီၢ်အိၣ်ဘၣ်လၢပှၤဂုၤပှၤဂၤကျါအိၣ်ဒီးတၢ်သဘျ့အိၣ်ဒီးထံကီၢ်ကၢ်လၢကၢ်လီၤ သးလီက့ၤကီၢ် သးလီက့ၤတၢ်ခွဲးလီၤ သးလီက့ၤတၢ်သဘျ့န့ၣ် အါထီၣ်အါထီၣ်အါဘျီန့ၣ် တဲလၢ အဝဲ အဲၣ်ဒိးသ့ၣ်ညါတခါဒီး အဝဲ လီၤဂာ်သးလၢပပှၤကညီကဒဲကဒဲ ပခိၣ်ပနၢ်ဒၣ်ဝဲစ့ၢ်ကီး ပဘၣ်ဃဲၣ်လီၤတၢ်ဂ့ၢ်ကီအိၣ်, မ့မ့ၢ်လၢပဒုၣ်ပဒါဒီး ပကဃဲၣ်လီၤတၢ်ဂ့ၢ်ကီဒီး အိၣ်ဒၣ်လၢပကဘၣ်ဒုးမဲာ်အီၤဒီး ပကန့ၢ်ပတၢ်သဘျ့, အဃိန့ၣ် အဝဲ ပကဘၣ်ဃဲၣ်လီၤဆိပတၢ်ဂ့ၢ်ကီဝဲန့ၣ်မးဒီး ပကဘၣ်ဒုးဂ့ၤပယီၤဧါ ဒ်သိးပကန့ၢ်တၢ်သဘျ့န့ၣ် မ့မ့ၢ်ဃီ ပကဘၣ်မၤဆိဖဲလဲၣ်တကပၤလဲၣ်မး. ယဆိကမိၣ်န့ၣ် ပဘၣ် ခံခါလၢာ်ဘျီဃီလီၤ. ဘၣ်ဒုးပယီၤက့ၤ နကစၢ်ဒိၣ်တၢ်ဂ့ၢ်ကီအိၣ်က့ၤ, ဖဲနဂုာ်လဲၤခါန့ၣ် ပှၤကယူနၤကအိၣ်လီၤ, ပှၤအဲၣ်ဒိးဆီၣ်လီၤခံနၤကအိၣ်လီၤ. အဃိန့ၣ် နဘၣ်ဘါကွံာ်က့ၤ နဘၣ်ဆဲးလဲၤက့ၤ, ဆဲးလဲၤက့ၤ ဘါကွံာ်က့ၤ, ဆိကမိၣ်ပဘၣ်ဆဲးလဲၤခံခါလၢာ်လီၤ. ဘါကွံာ်လဲၤလူၤဒီး တလဲၤသုးမဲာ်ညါရံဖဲလီၤရံပ့ၤဘၣ်, ဆဲးလဲၤသုးမဲာ်ညါဒီး တဘါကွံာ်ဘၣ်ဒီး ပှၤယူနၤနလီၤဃံၤ ယဆိကမိၣ်ခံခါလၢာ်လီၤ. တခါအံၤဘၣ်ကွၢ်ဆၢၣ်မဲာ်, တဘျီခီန့ၣ် နကွၢ်လၢ နကကွၢ်ဆၢၣ်မဲာ်ဒုၣ်ဒါန့ၣ် နထံၣ်ရှဲကစီဒီး, နာ်က့နကဘၣ်ကွၢ်ဆၢၣ်မဲာ်က့ၤ တၢ်ကီတၢ်ခဲလၢနခိၣ်နဃၢၤမၤသး အဘံဘူကၢသဲဒိၣ်အံၤ, အကန့ၣ် တၢ်ဂ့ၢ်ကီယါန့ၣ်အိၣ်, အဃိန့ၣ် နကလဲၤသ့န့ၣ် ယါန့ၣ်အသးန့ၣ် နဘၣ်ဘှးသးတတုၤ လၢတၢ်ကီတၢ်ခဲအိၣ်ယါန့ၣ် အဃိန့ၣ် မ့ၢ်လီၤတဲန့ၣ် ပဝဲပတၢ်ခဲန့ၣ် ခီဖျိလၢပလီၤတိာ်အဃိဧါဒီး ပဘၣ်ဘှါလီၤက့ၤတၢ်ဂ့ၢ်လၢပနီၢ်ကစၢ်အကိၣ်န့ၣ် ကဲက့ၤနီၣ်ဂံၢ်တၢဃီ, ပကဘၣ်ဘှါဒီးဒုၣ်ဒါန့ၣ်ရှဲရှဲလီၤ. နာ်က့လၢကဒဲကဒဲပဘၣ်ဘှါန့ၣ် ကဲက့ၤနီၣ်ဂံၢ်တၢလၢပဘၣ်ဘှါက့ၤဧါ. အဃိန့ၣ် ကၢ်သးနတဲမ့ၢ်န့ၣ် ဘၣ်ဘှါဆိဖဲလဲၣ်ခါန့ၣ် ယဆိကမိၣ်ဘှါဆိဖဲတခါဝဲ ပာ်တီၢ်န့ၣ်တခါန့ၣ် ဘှါန့ၣ်ခါစဲးစဲး ဘှါလံခါခံစဲး ဘှါ ဘၣ်ဘှါဘျီဃီ ဘၣ်လဲၤကလီၤထံၣ်န့ၣ် မ်ဘၣ်မၤစၢ် မ့ၢ်တဲာ်တဲာ်ဖျုဖျုစဲး ဒုၣ်ဒါနာ်က့ထံၣ်အီၤ ဒုၣ်ဒါရှဲရှဲ တံၤသကိးတံၤသကိးရှဲရှဲ ပှၤမၤသကိး ပှၤမၤသကိးသး မ့မ့ၢ်တဲလိၤလိၤဒ်သိးပှၤသးပှၢ်တဲညီလိာ်န့ၣ် စုမုၢ်တကဒီး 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 မ့ၢ်မၤကန့ၣ် တၢ်ပှၤကညီဃီသး အကန့ၣ်ဃီ တမၤညီနုၢ်ဝဲယါန့ၣ် အဝဲ တၢ်လၢပမၤညီနုၢ်န့ၣ် ပတဘၣ်မၤလၢၤဘၣ်အိၣ်ဒီဒူၣ်ဝဲ, တၢ်လၢပတမၤအီၤန့ၣ် ပဘၣ်မၤအီၤအိၣ်ခဲန့ၣ်, ခဲပဆိကမိၣ်သးလၢပူၤကွံာ် ပမိၢ်ပၢ်ဖုပမၤညီနုၢ်ကန့ၣ် ပဘၣ်မၤကန့ၣ် တၢ်ခါတၢ်ဆိကမိၣ်တနီၤ ပဘၣ်ဆီလဲက့ၤ လၢနစိၤပစိၤဒီး ခါဆူညါန့ၣ် ဘၣ်ဆီလဲက့ၤ. စံးဘျုးဖုလၢအဝဲဒၣ်ဟ့ၣ်ပှၤတၢ်ဆၢကတီၢ်အဝဲန့ၣ်ဒီး တၢ်ဘျုးဖးဒိၣ် လၢတၢ်အိၣ်သးဒ်အံၤအဖီခိၣ်ဒီး ပှၤလၢကဟဲထံၣ်လိာ်သးဒီးဖုဒီး ယဆိကမိၣ် တမ့ၢ်တၢ်လၢအညီဘၣ်ဒီး ပန့ၢ်ဘၣ်တၢ်ခွဲးတၢ်ယာ်ဒ်န့ၣ် လၢပဂီၢ်န့ၣ် ပပာ်ကဖၢလၢပသးလၢ ပထံၣ်လီၤဘၣ်သးဒီးခိၣ်နၢ် ဒုၣ်ဒိၣ်ပှ့ၤဒိၣ်ဒ်အံၤအဃိဒီး ပစံးဘျုးနၤဒိၣ်မး. OK နီၤ ဒ်သုနၢ်ဟူဝဲဒၣ်အသိးလီၤ. အဝဲန့ၣ်မ့ၢ်ဝဲဒၣ်နီၤ သုးခိၣ်ကျၢၢ်ဘီကၠီၣ်ဟဲတဝဲနီၤ တၢ်သံကွၢ်စံးဆၢအီၤနီၤ interview ဘၣ်ဃးဝဲဒၣ်လၢခိၣ်နၢ်နီၤ တၢ်အိၣ်သးမ့ၢ်ဂ့ၤဒီး တၢ်ထံရူၢ်ကီၢ်သဲးတၢ်အိၣ်သးသ့ၣ်တဖၣ်မ့ၢ်ဂ့ၤဒီး ခိၣ်နၢ်တၢ်ဘၣ်ထွဲနီၤ သ့ၣ်တဖၣ်န့ၣ်ဒီး ဒ်အဝဲတဲဝဲအသိး ပနၢ်ပၢၢ်ဝဲဒၣ်ရှဲနီၤ ဒီးပထံၣ်ဝဲဒၣ်လၢ အဝဲတၢ်ထံၣ်ဒီးပှၤကမျၢၢ်အတၢ်ထံၣ်န့ၣ်မ့ၢ်ဝဲဒၣ်တၢ်တမံၤဃီနီၤ ဒီးအဝဲတဲဒၣ်န့ၣ် တဲာ်တဲာ်ဖျုဖျုရှဲရှဲလဲလဲလီၤနီၤ. ဘၣ်မနုၤဃိလဲၣ်နီၤ အဝဲန့ၣ်ပှၤကဒုးလီၤပှီၢ်ပယီၤသုးအဆၢကတီၢ်နီၤ မ့ၢ်မတၤကလဲၤမၤသကိးတၢ်ဒီးပယီၤသုးလဲၣ်နီၤ. ဒီးဘၣ်မနုၤဃိလဲၣ် အဝဲန့ၣ်ထံကီၢ်ဒီဘ့ၣ်တကးဘၣ်နီၤ ဟီၣ်ခိၣ်ဒီဘ့ၣ်ဒၣ်လဲာ် အဲၣ်ဒိးလၢအဝဲန့ၣ် ပယီၤသုးဝဲအံၤလီၤပှီၢ်ကွံာ်နီၤ. အဃိန့ၣ်မ့ၢ်ဝဲဒၣ်ပတၢ်ခွဲးတၢ်ယာ်တခါဒီးအဂၤတမံၤန့ၣ်နီၤ အဝဲတဲစ့ၢ်ကီးဝဲဒၣ်လၢ အဝဲန့ၣ် ပှၤကညီစိတၢ်စုကဝဲၤန့ၣ် အိၣ်ဝဲဒၣ်တဘျုးဖုမ့ၢ်ဧါနီၤ လၢအလီၤဖးန့ၣ်ဒီး လၢအဝဲသ့ၣ်အကျါန့ၣ် ပယီၤတၢ်မဲာ်ချံန့ၣ် အိၣ်ခဲလၢာ်လီၤ. အဃိသတးန့ၣ် ခိၣ်နၢ်သ့ၣ်တဖၣ်အဝဲသ့ၣ်ကျဲးစၢးနီၤ အိၣ်ဖှိၣ်ဒီးအဝဲန့ၣ် ဒ်သိးကကရၢကရိလိာ်သးနီၤ ဘၣ်ဆၣ်ဒီးအဝဲသ့ၣ်ကတဲဝဲဒၣ်တၢ်ဂ့ၢ်တၢ်ကျိၤလၢနီၤ ပကတဲတၢ်လဲၣ် အဝဲန့ၣ် လၢလဲၤဆ့ဆ့နီၤ လဲၤလဲၤက့ၤက့ၤန့ၣ် တဲဝဲဒၣ်တသ့ဘၣ်. ဘၣ်တဲဒၣ်တၢ်လၢအကဒုကယီၢ်ဖိဒ်န့ၣ်လီၤနီၤ. ဘၣ်မနုၤဃိလၢပယီၤတၢ်မဲာ်ချံန့ၣ်နီၤ အိၣ်ဝဲဒၣ်လၢကညီစိတၢ်စုကဝဲၤအကျါသ့ၣ်နီၤ. ဘၣ်မနုၤဃိလၢ PC သ့ၣ်မ့ၢ်ဂ့ၤ BGF သ့ၣ်မ့ၢ်ဂ့ၤ အိၣ်လၢပယီၤအကျါန့ၣ် ပှဲၤနံၣ်လံလဲၣ်နီၤ ပှဲၤနံၣ်လံလဲၣ်. ဒီးတၢ်လၢပယီၤန့ၣ်နီၤ အဝဲသ့ၣ်န့ၣ် ထီဘိန့ၣ် ဆိကမိၣ်ပာ်စၢၤဒၣ်လၢ ပှၤမဲာ်ညါတခါနီၤ စံးတၢ်န့ၣ် တလမ်းနီၤ ခြေတစ်လှမ်းမြန်တယ်နီၤ အဝဲန့ၣ် မ့တမ့ၢ်ဒီးတဲဒၣ်လၢ နးသဖြာသာတယ်နီၤ အဝဲန့ၣ်ထီဘိန့ၣ် အဲၣ်ဒိးလဲၤဆိဝဲဒၣ်လၢမဲာ်ညါတစဲးနီၤ ပကတဲတၢ်လဲၣ် ဘျီဆိဝဲဒၣ်ခိၣ်နီၤ အဃိသတးန့ၣ်နီၤ ပှၤကညီခိၣ်နၢ်တနီၤနီၤလၢအလီၢ်လၢ ပယီၤဝဲန့ၣ် သုးမီၤစိရိၤ အထူပူၤသ့ၣ်တဖၣ်န့ၣ်နီၤ ပနၢ်ပၢၢ်အီၤတသ့ဘၣ်. ဘၣ်မနုၤဃိလဲၣ်နီၤ ပယီၤဒၣ်ဝဲန့ၣ်နီၤ အဝဲသ့ၣ်ဆိကမိၣ်ဝဲဒၣ်လၢ ပယီၤဒၣ်ဝဲအဲၣ်ဒိးမၤသကိးတၢ်ဒီးအီၤ အဲၣ်ဒိးဟ့ၣ်အီၤတၢ်ခွဲးတၢ်ယာ်နီၤ အဲၣ်ဒိးကတိၤတၢ်တၢ်မုာ်တၢ်ခုၣ်အကျဲ ဘၣ်ဆၣ်ဒီးတမ့ၢ်ဒ်န့ၣ်ဘၣ်နီၤ, အဝဲသ့ၣ်အတၢ်ကူၣ်တရံးလီၤ, အကျဲကူၣ်တရံးလီၤနီၤ. ဒီးဖဲလၢအဝဲသ့ၣ်က့ၤလီၤဒီးမၤသကိးတၢ်ဒ်န့ၣ်အဆၢကတီၢ်န့ၣ်နီၤ, ပယီၤသ့ၣ်တဖၣ်န့ၣ်နီၤ, လီၤဆီပယီၤသုးမီၤစိရိၤန့ၣ် ထၢနုာ်ဝဲဒၣ်အတၢ်မဲာ်ချံသ့ၣ်မနုၤမတၤသ့ၣ် လၢအကျါန့ၣ်လၢာ်ကၠီနီၤ, လၢာ်ကၠီဒ်န့ၣ်အဃိသတးန့ၣ်နီၤ, တၢ်ကီတၢ်ခဲအိၣ်ဝဲဒၣ်ဒိၣ်မးလၢနီၤ, ခိၣ်နၢ်သ့ၣ်တဖၣ်န့ၣ်နီၤ, အဝဲန့ၣ် communication နီၤ, တၢ်ကတိၤသကိးတၢ်သ့ၣ်မတၤသ့ၣ်နီၤ, ဒီးတၢ်ကရၢကရိထီၣ်လိာ်ဝဲသးန့ၣ် တၢ်ကီတၢ်ခဲအိၣ်နီၤ. ဘၣ်မနုၤဃိလဲၣ် ပယီၤသုးဒၣ်ဝဲန့ၣ်နီၤ, တၢ်မဲာ်ချံအိၣ်ဝဲဒၣ်လၢပကျါခဲလၢာ်နီၤ. အဃိသတးန့ၣ် ဒ်သုးခိၣ်ကျၢၢ်ဘီကၠီၤဟဲတဲဝဲအသိးလီၤနီၤ, ကီးတၢ်အိၣ်ဖှိၣ်ဒီးတဟဲထီၣ်ဘၣ်, တဟဲထီၣ်ဘၣ်စ့ၢ်ကီး ခိၣ်နၢ်လၢအတဟဲထီၣ်ဘၣ်န့ၣ် အိၣ်စ့ၢ်ကီးနီၤ. အဃိန့ၣ်နီၤ, ကဲထီၣ်ဝဲဒၣ်တၢ်ကီတၢ်ခဲ အဃိသတးန့ၣ် အဝဲန့ၣ်အိၣ်ဝဲဒၣ်လၢပှၤကမျၢၢ်သ့ၣ်တဖၣ်စုပူၤ, ဒီးအိၣ်ဝဲဒၣ်လၢနီၤ ပှၤလၢအဝဲန့ၣ် ပှၤလၢပကတဲတၢ်လဲၣ် အဟ့ၣ်ဝဲဒၣ်တၢ်ကစီၣ်သ့ၣ်တဖၣ် ဒီးတမ့ၢ်လၢယၤတဂၤဘၣ်နီၤ. သုဝဲသ့ၣ်တဖၣ်န့ၣ်နီၤ သုကဘၣ်သဆၣ်ထီၣ်က့ၤဒၣ်ကမျၢၢ်သ့ၣ်တဖၣ်နီၤ, ဒီးလီၤဆီဒၣ်တၢ်ခိၣ်နၢ်သ့ၣ်တဖၣ်နီၤ, ပကဘၣ်တဲမ့ၢ်အါဒ်သိးအဝဲသ့ၣ်တဖၣ်အနၢ်ကဟိထီၣ်, ဘၣ်သ့ၣ်သ့ၣ်ဟိထီၣ်သ့ ဘၣ်သ့ၣ်သ့ၣ်တဟိထီၣ်ဘၣ်သ့နီၤ. ဘၣ်ဆၣ်ဒီးနီၤ လၢတၢ်ကကရၢကရိအီၤဒ်န့ၣ်ခူသူၣ်တန့ၢ်လၢၤဘၣ် ခီဖျိလၢပယီၤသုးဒၣ်ဝဲန့ၣ်နီၤ နုာ်လီၤလၢအကျါလၢာ်လံနီၤ. အဃိသတးန့ၣ် လီၤသးအုးဒိၣ်မးနီၤ. ဒီးမုၢ်ကၢၢ်န့ၣ်နီၤ တၢ်ကတိၤတထံၣ်လၢနီၤ အဝဲန့ၣ် အကဲထီၣ်ဝဲဒၣ်တၢ်လၢပကြၢးမၤန့ၣ်နီၤ သုးခိၣ်ကျၢၢ်ဘီကၠီၤဟဲတဲဒၣ်ဒ် ပကဘၣ်သူထီၣ်က့ၤဝဲဒၣ်နီၤ 1947 နီၤ အဝဲန့ၣ်တၢ်ပၢၢ်ဆၢအသးနီၤ. ဒီးလၢ 1947 ဖဲန့ၣ်န့ၣ် ပှၤကညီဖိကိးဂၤဒဲးနီၤ အမျးကယၤတကယၤနီၤ ပှဲၤပှဲၤလီၤ သးလီဝဲဒၣ်အထံကီၢ်နီၤ, သးလီဝဲဒၣ်ထံကီၢ် သးလီပၢၢ်ဆၢက့ၤဝဲဒၣ်တၢ်နီၤ. အဃိသတးန့ၣ် သးလီဝဲဒၣ်တၢ်သဘျ့နီၤ. ခဲခဲအံၤန့ၣ်နီၤ ပှၤကညီသ့ၣ်တဖၣ်န့ၣ်နီၤ အသးသဟီၣ်လၢအသးလီက့ၤထံကီၢ်န့ၣ် စှၤလီၤလံနီၤ, စှၤလီၤလံ. ဘၣ်မနုၤဃိလဲၣ် တၢ်တမံၤန့ၣ် ပအိၣ်လၢပယီၤအကျါဖးယံာ်အီၤန့ၣ်န့ၣ် ပယီၤဒၣ်ဝဲန့ၣ် အတၢ်ပညိၣ်န့ၣ် ဒ်သိးကမၤဆံးလီၤစှၤလီၤဝဲဒၣ်နီၤ ပသးသဟီၣ်နီၤ. ဒီးအဝဲသ့ၣ်သူဝဲဒၣ်ကျဲသနူအိၣ်ဝဲဒၣ်ကလုာ်ကလုာ်နီၤ. ဒီး ဟ့ၣ်ဝဲဒၣ်တၢ်ဒိနီၤ, ဒ်သိးယဒိၣ်ထီၣ်ဝဲဒၣ်လၢကီၢ်ပယီၤပူၤနီၤ, ယထီၣ်ပယီၤကၠိန့ၣ် ပယီၤသိၣ်လိဝဲဒၣ်ပှၤလၢနီၤ အဝဲအတၢ်စံၣ်စိၤတၢ်ကူၣ်ဘၣ်ကူၣ်သ့တဖၣ်နီၤ ထဲပယီၤ, ဒီးအဲၣ်ဒိးဝဲဒၣ်လၢပထံၣ်ဒိၣ်ဝဲသ့ၣ်နီၤ, ဒီးအဝဲသ့ၣ်မၤဝဲဒၣ်တုၤဒၣ်လဲာ်လၢနီၤ ပကဘၣ်ကတိၤအကျိာ်, ပမ့ၢ်ကတိၤဝဲဒၣ်ပယီၤကျိာ်န့ၣ် ပှၤကထံၣ်ပှၤဒ်ပမ့ၢ်ဒၣ်ပှၤသ့ပှၤဘၣ်ဒ်န့ၣ်အပတီၢ် အဝဲသ့ၣ်မၤဝဲဒၣ်ဒ်န့ၣ်နီၤ. အဃိသတးန့ၣ် လၢမိၢ်ခံနီၤ ဖဲန့ၣ်န့ၣ် အါတက့ၢ် လၢဃါလိာ်သဝီန့ၣ် ပှၤကညီလဲလဲလီၤနီၤ, အိၣ်ဒၣ်လီၤလၢကွဲသ့ၣ်ဖဲန့ၣ်န့ၣ် ပယီၤကလုာ်ဒူၣ်သ့ၣ်အိၣ်နီၤ. ဒီးသရၣ်မုၣ်ပယီၤသ့ၣ်လၢဟဲသိၣ်လိတၢ်န့ၣ်နီၤ, ပှၤကညီဖိလၢအဖးလံာ်ပယီၤကျိာ်တဘၣ်နီၤ, ပထီၣ်ယဲၢ်တီၤဃုထီၣ် တီၢ်ညါ တီၢ်ညါကဲကျိာ်ပနၢ်လီၤနီၤ. ဘၣ်မနုၤဃိလဲၣ် အဝဲသ့ၣ်အဲၣ်ဒိးဝဲဒၣ်လၢနီၤ ပတဲအကျိာ်လီၤနီၤ, ပမ့ၢ်တဲပှၤကညီကျိာ်န့ၣ် အထံၣ်ဆံးပှၤနီၤ, ပမ့ၢ်တဲပှၤကညီကျိာ်န့ၣ် ပှၤကိးဝဲဒ်လဲၣ် တီဒါနီၤ, ပှၤအိၣ်လၢခိခိၣ်ကစၢၢ်ကျါ ပှၤတသ့တဘၣ်နီၤ, ပှၤတကျၢၤသံနီၤ. အဃိသတးန့ၣ်နီၤ လၢပှၤကညီအါဂၤအပူၤဒၣ်လဲာ်တၢ်သ့ၣ်တဖၣ်အိၣ်နီၤ, အဒိဒ်သိးယက့ၤဟါလၢယသဝီန့ၣ်နီၤ ပနီၢ်ဆံးခါန့ၣ်နီၤ ပှၤတဲပယီၤဘျ့ဒိၣ်ဆံးန့ၣ်အိၣ်ယၤနီၤ, ဘၣ်မနုၤဃိလဲၣ် ယပၢ်တဲပယီၤ ယပၢ်ကဲပယီၤလၢတီအူနီၤ. ဘၣ်ဆၣ်ဒီးနီၤ အဝဲန့ၣ် မ့မ့ၢ်ဝဲဒၣ်လၢသကိးဂၤန့ၣ် တဲပယီၤတဘၣ်ဘၣ်နီၤ, ဘၣ်ဆၣ်ဒီး လၢခံယက့ၤန့ၣ်နီၤ ယဟဲအိၣ်ကၠိလၢအဝဲန့ၣ် ဒုက္ခသည် ယက့ၤဝဲန့ၣ် ယတဲလၢအဝဲန့ၣ် ညီနုၢ်န့ၣ်နီၤ ပှၤအိၣ်လၢသုးက့ယဲၢ်သ့ၣ်မတၤသ့ၣ်တဲန့ၣ် ပှၤကိးလၢပှၤလၢ်ခီအကျိာ်မနီၤ, လၢလၢ်ခီတပၤနီၤ. အဃိသတးန့ၣ် ယတဲပှၤလၢ်ခီကျိာ်ဘျ့ ဒီးအဝဲသ့ၣ်န့ၣ်နီၤ ဘၣ်သးတဲလၢပယီၤကျိာ်လဲလဲလီၤနီၤ, မ့ၢ်ကတိၤတၢ်န့ၣ် ဟဲထီၣ်လၢပယီၤကျိာ် ပယီၤကျိာ်နီၤ. အဃိသတးန့ၣ်နီၤ အဝဲန့ၣ်မ့ၢ်ဒၣ်ပယီၤသုးဒီး ပယီၤကလုာ်ဒူၣ် ဒိၣ်စိသနူဒၣ်ဝဲနီၤ, အဝဲသ့ၣ်န့ၣ်နီၤ မၤလီၤမၢ်ကွံာ်ဝဲဒၣ်နီၤ, အဲၣ်ဒိးမၤလီၤမၢ်ကွံာ်ဝဲဒၣ်ပှၤကညီအသးလၢအတၢ်အဲၣ်ထံအဲၣ်ကီၢ်နီၤ, အဲၣ်ဒိးမၤလီၤမၢ်ကွံာ်ဝဲဒၣ်ပှၤကညီအကျိာ်လံာ်လဲၢ်ထူသနူခဲလၢာ်နီၤ. လၢတၢ်န့ၣ်အဃိ တၢ်တမံၤန့ၣ်နီၤ လၢတၢ်န့ၣ်အဃိ ဒ်န့ၣ်အဃိန့ၣ် ပှၤကညီလၢအသးလီဝဲဒၣ်ထံကီၢ်န့ၣ်စှၤလီၤနီၤ. ဘၣ်မနုၤဃိလဲၣ် အဝဲသ့ၣ်ဆိကမိၣ်ဒၣ်လီၤလၢ ကီၢ်ပယီၤမ့ၢ်အိၣ်န့ၣ်ဝံၤလီၤနီၤ, ကီၢ်ပယီၤမ့ၢ်အိၣ်န့ၣ်ဝံၤလီၤ အဝဲသ့ၣ်ပာ်ဃုာ်လၢအကျါဒ်န့ၣ်နီၤ. အဃိသတးန့ၣ် တၢ်သးလီထံကီၢ်အမျးကယၤစှၤလီၤ. ဒီးခံမံၤတမံၤန့ၣ်နီၤ ပအိၣ်လၢဒဲကဝီၤပူၤယံာ်ယံာ်ထီၣ်ထီၣ်ဒီး ပဟဲအိၣ်ကဒီးလၢအဝဲန့ၣ် ထံဂုၤကီၢ်ဂၤနီၤ, တလၢ်လီၤသးလၢကီၢ်မုၢ်နုာ်ကီၢ် Australia နီၤ, United States နီၤ, Finland နီၤ, Norway, Sweden ဒီး တၢ်အိၣ်မူသ့ၣ်တဖၣ်န့ၣ်နီၤ မ့ၢ်တၢ်အိၣ်မူလၢအဘီၣ်အညီနီၤ, ပအီၣ်ဝံၣ်အီၣ်ဘဲနီၤ, ပအိၣ်ဒီးကျိၣ်စ့ တၢ်လၢပသးလီပှ့ၤန့ၣ် ပပှ့ၤန့ၢ်ခဲလၢာ်နီၤ, ပသးလီ phone နီၤ, ပသးလီသိလ့ၣ်နီၤ, ပသးလီတၢ်ကယၢကယဲၢ်နီၤ, ထံကူထံကၤသ့ၣ် ကၤပဲကွံာ် ကၤတၢၢ်ကွံာ်, တၢ်အီၣ်တၢ်အီသ့ၣ်န့ၣ် အီၣ်လူကွံာ်နီၤ, အီၣ်မၤဂီၤနီၤ, တၢ်အိၣ်မူန့ၣ်ဘီၣ်တုၤဒၣ်လဲာ်လၢနီၤ, အဝဲန့ၣ် ပတဆိကမိၣ်လၢၤလၢပလိၣ်ဘၣ်ပကီၢ်လၢၤဘၣ်နီၤ, ပဆိကမိၣ်လၢ ပအိၣ်ဖဲအံၤ ပတၢ်အိၣ်မူမုာ်ခုၣ်လံဒီး အရ့ဒိၣ်လၢၤဝဲလဲၣ်နီၤ, ပကဲထီၣ် United States citizen လံ, ပကဲထီၣ်အမဲရကၤဖိလံနီၤ. ဘျီဒ်န့ၣ်နီၤ ပပာ်ကဖၢလၢပသးဒ်န့ၣ်အိၣ်နီၤ. အဃိသတးန့ၣ် သးသဟီၣ်လၢအသးလီထံကီၢ်န့ၣ်နီၤ လီၤစှၤဝဲဒၣ်နီၤ. အဃိသတးန့ၣ် ပမ့ၢ်ကဲထီၣ်အမဲရကၤ citizen ဂ့ၤ, ပမ့ၢ်ကဲထီၣ် Australia citizen, Canada, Norway, Finland citizen အံၤန့ၣ်နီၤ သွံၣ်လၢအကဲဒၣ်ကညီသွံၣ်န့ၣ် အိၣ်ဒၣ်လီၤလၢပကျါလီၤ, အိၣ်ဒၣ်လီၤလၢပပူၤလီၤ. အဃိသတးန့ၣ်နီၤ ပကဘၣ်မၤဝဲဒၣ် ပကဘၣ်သူၣ်ထီၣ်က့ၤဝဲဒၣ်နီၤ တၢ်လၢအလီၤမၢ်တ့ၢ်ဒီးပှၤသ့ၣ်တဖၣ်နီၤ. အဃိသတးန့ၣ်နီၤ အဝဲန့ၣ်တၢ်လၢအလီၤမၢ်တ့ၢ်ဒီးပှၤမ့ၢ်မနုၤလဲၣ်, မ့ၢ်ဝဲဒၣ်သးလၢအသးလီထံကီၢ်န့ၣ် လီၤမၢ်တ့ၢ်ဒီးပှၤန့ၣ် ဖးယံာ်လံနီၤ. အဃိန့ၣ် မုၢ်ကလီၤသးအုးနီၤ အဝဲန့ၣ် သုးခိၣ်ကျၢၢ်ဘီကၠီဟဲတဲဒၣ်လၢ ကမျၢၢ်လၢအသးဆူၣ်လၢမ့ၢ်အဲၣ်ဒိးသူၣ်ထီၣ်ဝဲဒၣ်ထံကီၢ်မ့ၢ်အိၣ် အမျး 167 ကံန့ၣ် ပသူၣ်ထီၣ်န့ၢ်လံနီၤ. ဒီးယအဲၣ်ဒိးတဲသုနီၤ, တဘၣ်မ့ၢ် 67 ကံဘၣ်, ဘၣ်မ့ၢ်ဝဲဒၣ် 100 ပှဲၤပှဲၤနီၤ. ပအဲၣ်ဒိးလၢ 100 ပှဲၤပှဲၤ ဘၣ်မနုၤဃိလဲၣ်နီၤ, ခဲအံၤန့ၣ် တၢ်ခွဲးတၢ်ယာ်န့ၣ် အိၣ်လၢပစုပူၤနီၤ. တမံၤန့ၣ် ပယီၤသုးဒီးဝဲန့ၣ်နီၤ, အဝဲန့ၣ် တၢ်ပၢတၢ်ပြးတလဲၤသးဘၣ်ဘျီးဘၣ်ဆါလၢၤဘၣ်နီၤ, ကီၢ်ပယီၤပူၤန့ၣ်နီၤ ပှၤကမျၢၢ်န့ၣ် ထူးပှဲၤအဝဲသ့ၣ်ကိးဂၤဒဲးလီၤ. ပှၤကမျၢၢ်လၢကီၢ်ပယီၤလၢအအဲၣ်ပယီၤန့ၣ် ကအိၣ်ဒၣ်ပယီၤအဖိအမါဒ်န့ၣ်သ့ၣ်လီၤနီၤ. မ့မ့ၢ်လၢပှၤကမျၢၢ်ခဲဃၢၤန့ၣ်နီၤ ပှၤသးဟ့အဝဲသ့ၣ်နီၤ, ပှၤသးဟ့အဝဲသ့ၣ် ဒီးအဝဲန့ၣ် ကလုာ်ဒူၣ်ခဲလၢာ်ထီဒါအီၤနီၤ, ဃုဝဲဒၣ်ဒီးသူၣ်ဘီၣ်သးစၢ်သ့ၣ်တဖၣ်. အဃိသတးန့ၣ် ပဝဲပှၤကညီဖိသ့ၣ်တဖၣ်နီၤ လၢဟဲအိၣ်လၢထံဂုၤကီၢ်ဂၤမ့ၢ်ဂ့ၤ အိၣ်လၢထံလီၢ်ကီၢ်ပူၤမ့ၢ်ဂ့ၤ တဘၣ်ဒွးလၢ အဝဲန့ၣ် ပှၤလဲၤလၢကီၢ်ချၢသ့ၣ်တဖၣ် ဘၣ်မၤဃုတကဲဘၣ် လီၤသ့သးလီၤနီၤ, မုၢ်တနံၤအဲၣ်ဒိးဟဲက့ၤကဲခိၣ်နၢ်လၢနီၤ. အဃိသတးန့ၣ် ပသးကန့ၣ်တအိၣ်ဘၣ်နီၤ. ဒီးအဂၤတမံၤန့ၣ်နီၤ ဒီပုၢ်ဝဲၢ်လၢကီၢ်ချၢတဖၣ်စ့ၢ်ကီး တဘၣ်တဲလၢ ပအိၣ်ဖဲပတၢ်အိၣ်မူမုာ်လံနီၤ, တလိၣ်ပခဲလၢာ်ဘၣ် ဒ်န့ၣ်စ့ၢ်ကီးတဘၣ်အိၣ်ဘၣ်နီၤ. တၢ်ပာ်သးန့ၣ်ကဘၣ်မ့ၢ်ဝဲဒၣ်နီၤ ပှၤကညီ ဒီးပကဘၣ်အိၣ်ဒီးပထံပကီၢ်နီၤ, ဒီးပကဘၣ်အိၣ်ဝဲဒၣ်ဒီး အဝဲန့ၣ် ပလုၢ်လၢ်ထူသနူနီၤ, ပထံပကီၢ်ဒီးပကျိာ်တၢ်ဆဲးတၢ်လၤသ့ၣ်တဖၣ်နီၤ, ဒီးတၢ်သ့ၣ်တဖၣ်န့ၣ်နီၤ ပကဘၣ်သူၣ်ထီၣ်ဝဲဒၣ်နီၤ, ပကဘၣ်သူၣ်ထီၣ်ဒီး ပသုနံၤသုသီတသ့လၢၤဘၣ်နီၤ. ဘၣ်မနုၤဃိလဲၣ်နီၤ, တနံၤဒီးတနံၤန့ၣ်နီၤ ပှၤကညီဖိသ့ၣ်တဖၣ်အကျါန့ၣ် တၢ်အဲၣ်ထံအဲၣ်ကီၢ်န့ၣ် စှၤလီၤန့ၣ် ပတဲသ့နီၤ, ပတဲသ့, တနီၤလၢကီၢ်ပယီၤပူၤ, တနီၤလၢယိၤကီၢ်, တနီၤလၢထံဒိၣ်ကီၢ်လဲၢ်န့ၣ်နီၤ, စှၤလီၤဝဲဒၣ်န့ၣ်အိၣ်နီၤ. ခဲအံၤန့ၣ်နီၤ ပထံၣ်ဘၣ်ဝဲဒၣ်လၢ ပှၤကညီဖိလၢအသူၣ်ဆူၣ်သးဆူၣ်ဒီးမၤစၢၤပှၤကလုာ်အိၣ်ဒီဒူၣ်, ဘၣ်ဆၣ်ဒီးနီၤ နဟးကတိၤဆါကွၢ်တၢ်ဒီး ပှၤလၢအတမၤဃူမၤဂီၤတၢ်န့ၣ် အိၣ်ဒီဒူၣ်ဒံးနီၤ. အဃိသတးန့ၣ်နီၤ ပမူဒါကိးဂၤဒဲးလၢပကဘၣ်ဒုးဆူၣ်ထီၣ်က့ၤဝဲဒၣ်ပှၤကမျၢၢ်အသးနီၤ, တမ့ၢ်ဝဲဒၣ်ထဲလၢပှၤမၤ YouTube, တမ့ၢ်ထဲလၢပှၤလၢကတိၤလီၤတၢ်လၢ Facebook ဘၣ်နီၤ. သုဝဲကိးဂၤဒဲးနီၤ လၢသုလီၢ်ကျဲသုသနၢၣ်ဒၣ်ဝဲန့ၣ် သုမၤသ့ဒီးသုမၤန့ၢ်နီၤ, သုမူသုဒါအိၣ်ကိးဂၤဒဲးလီၤနီၤ. အဃိသတးန့ၣ် ဘၣ်ဘျီခီန့ၣ်နီၤ ယထံၣ်ဝဲဒၣ်နီၤ ပှၤလၢပှၤသဝီပူၤလၢအမၤတၢ်န့ၣ် အိၣ်ဝဲဒၣ်အါမးလၢအကလုၢ်တသီၣ်တသဲဘၣ်နီၤ, လၢအဃုတိၢ်မၤဘူၣ်မၤတီၤမ့ၢ်ဂ့ၤနီၤ, လၢအမၤတၢ်လၢပှၤသဝီဂီၢ်မ့ၢ်ဂ့ၤနီၤ, ပှၤဒ်န့ၣ်သ့ၣ်တဖၣ်စ့ၢ်ကီးနီၤ ပစံးဘျုးသုနီၤ, ဒီးသုမံၤမ့ၢ်တဃူသးမ့ၢ်တဖျါဘၣ်ဆၣ်ဒီး နာ်က့နီၤ သုဝဲသ့ၣ်တဖၣ်န့ၣ် မ့ၢ်ဝဲဒၣ် သုမ့ၢ်ဝဲဒၣ်နီၣ်ဝံာ်ခံလၢအဆီၣ်ထီၣ်ဝဲဒၣ်တၢ်နီၤ. အဃိသတးန့ၣ် အါစုအါဘျီန့ၣ် ပတဲလီၤတၢ်လၢ Facebook သ့ၣ်မ့ၢ် YouTube မ့ၢ်ဂ့ၤန့ၣ်နီၤ, တမ့ၢ်ဝဲဒၣ်လၢပကစၢ်တၢ်သ့တၢ်ဘၣ်အဃိန့ၣ်နီၤ, အဝဲန့ၣ်ပှၤကမျၢၢ်ဆီၣ်ထွဲဘၣ်, မ့ၢ်လၢပှၤကမျၢၢ်ဆီၣ်ထွဲပှၤအဃိလီၤနီၤ. အဃိသတးန့ၣ် တၢ်ဝဲအံၤန့ၣ် တမ့ၢ်ဝဲဒၣ်ပှၤတဂၤတၢ်မၤဘၣ်, မ့ၢ်ဝဲဒၣ်ပဝဲကိးဂၤဒဲးတၢ်ဖီၣ်လိာ်သးစုမ့ၢ်နီၤ. အဃိန့ၣ် ယအဲၣ်ဒိးတဆးထီၣ်ဝဲဒၣ်သုခံနီၤ, ဖဲလၢပခိၣ်ပနၢ်တနီၤနီၤ ခိၣ်နၢ်ဒ်သ့ၣ်တဖၣ်နီၤ လၢအသးပ့ၤနီၣ်ကွံာ်ဝဲဒၣ်တၢ်စံၣ်စိၤနီၤ, လၢအတသ့ၣ်နီၣ်က့ၤလၢၤဝဲဒၣ်ပှၤကလုာ်ဘၣ်နီၤ, လၢအဆိကမိၣ်ဝဲဒၣ်လၢနီၤ ပယီၤသုးဒၣ်ဝဲန့ၣ်နီၤ မ့ၢ်ပှၤလၢအအဲၣ်အီၤနီၤ, ဆိကမိၣ်ဝဲဒၣ်လၢပှၤသ့ၣ်တဖၣ်အဲၣ်ဒိးဟ့ၣ်အီၤအဝဲန့ၣ် တၢ်သဘျ့ဘၣ်ဆၣ်ဒီးအဝဲန့ၣ် ပှၤသ့ၣ်တဖၣ်အံၤန့ၣ်နီၤ အခိၣ်နူာ်ဟးဂီၤလံနီၤ, ဘၣ်မနုၤဃိလဲၣ် ပယီၤသုးဒၣ်ဝဲထၢနုာ်တၢ်စုၣ်တၢ်ပျၢ်လၢအကိာ်ပူၤလၢာ်လံနီၤ. အဃိသတးန့ၣ်နီၤ အိၣ်တ့ၢ်ဝဲဒၣ်လၢပဝဲသ့ၣ်တဖၣ်ဒီးခိၣ်နၢ်လၢအဆၢထၢၣ်ကျၢၤမုၢ်ဆူသ့ၣ်တဖၣ်နီၤ ပကဘၣ်ဆီၣ်ထွဲက့ၤခိၣ်နၢ်ဒီး ပကဘၣ်ကၢၤဖှိၣ်က့ၤပသးနီၤ, သုအိၣ်ဝဲဒၣ်လၢထံကီၢ်ဖဲလဲၣ်ဖဲလဲၣ်ဂ့ၤန့ၣ်နီၤ တဘၣ်ပာ်တၢ်ဒူၣ်တၢ်ဆၢတဂ့ၤ, သုကဲဝဲဒၣ်ပှၤလၢအဟဲလၢသုးက့ 2 ဧါ 3 4 5 6 ဧါ တဘၣ်ပာ်တၢ်ဒူၣ်တၢ်ဆၢတဂ့ၤနီၤ. အဝဲန့ၣ်မ့ၢ်ဝဲဒၣ်တၢ်ဆၢကတီၢ်လၢနီၤ ပဒိးန့ၢ်ဘၣ်ဝဲဒၣ် ပအိၣ်ဝဲဒၣ်ဒီး internet social media လၢပဆဲးကျၢလိာ်သးန့ၣ်နီၤ လၢဟီၣ်ခိၣ်ချၢန့ၣ်နီၤ လၢအစဲးကတီၢ်ပူၤန့ၣ်နီၤ ယကိးပှၤလၢယိၤကီၢ်သ့ၣ် ယကိးပှၤလၢ Japan ကီၢ်သ့ၣ်နီၤ တၢ်ဒ်အဆၢကတီၢ်န့ၣ်နီၤ ပကဘၣ်ကရၢကရိထီၣ်လိာ်သးနီၤ ပာ်ဃူပာ်ဖိးထီၣ်လိာ်က့ၤသးဒီးသူၣ်ထီၣ်က့ၤဝဲဒၣ်နီၤ တၢခွံလွံၢ်ခွံနီၤ တၢ်ပၢၢ်ဆၢအသးလၢပပူၤနီၤ ဒီးပမၤတၢ်ပၢၢ်ဆၢသ့ကိးဂၤဒဲးလီၤ. တလိၣ်ဝဲဒၣ်ပစိာ်ဝဲဒၣ်စုကဝဲၤမး ပမၤတၢ်ပၢၢ်ဆၢဘၣ်နီၤ. လၢနမၤတၢ်လၢနပှၤတဝၢပူၤ နတဆါထီၣ်ဝဲဒၣ်ပှၤခံလၢ နပှၤတဝၢဖိလၢက ကထိၣ်ဃူထိၣ်ဖိးက့ၤအသး တၢ်ဝဲန့ၣ်နမၤတၢ်ပၢၢ်ဆၢလီၤ. တၢ်လၢတၢ်ပၢၢ်ဆၢစံးတၢ်န့ၣ် မ့ၢ်ဝဲဒၣ် တၢ်ထီဒါဝဲဒၣ်နီၤ ပှၤအၢပှၤသီလီၤဆီဒၣ်တၢ်သုးမီၤစိရိၤ လၢကျဲခဲလၢာ်နီၤ လၢကျဲခဲလၢာ် လၢတၢ်ရၤလီၤတၢ်ကစီၣ်မ့ၢ်ဂ့ၤနီၤ လၢတၢ်ဆီၣ်ထွဲက့ၤကမျၢၢ်မ့ၢ် လၢတၢ်ဆီၣ်ထွဲခိၣ်နၢ်မ့ၢ်ဂ့ၤနီၤ ဒီးတၢ်ကျဲးစၢးမၤဃူမၤဖိးဝဲဒၣ်ခိၣ်နၢ်ပှၤကမျၢၢ်တဖၣ် တၢ်ဝဲန့ၣ်မ့ၢ်ဝဲဒၣ်တၢ်ပၢၢ်ဆၢအကျဲခဲလၢာ်ခဲဆ့လီၤ. အဃိသတးန့ၣ်နီၤ နၤဒီးပှၤပဝဲကိးဂၤဒဲးန့ၣ် ပမ့ၢ်ဒၣ်ပှၤတၢ်ပၢၢ်ဆၢဖိ အဝဲန့ၣ်နီၤ ပထံကီၢ်မ့ၢ်တန့ၢ်တမံၤနီၤ ပထံကီၢ်မ့ၢ်တန့ၢ်ဒံးဘၣ်န့ၣ်နီၤ ပတၢ်ပၢၢ်ဆၢဝဲအံၤန့ၣ် တဝံၤဒံးဘၣ်. အဃိသတးန့ၣ် ပကဘၣ်မၤတုၤဝဲဒၣ်လၢပထံကီၢ်ကန့ၢ်ဝဲဒၣ်တစုနီၤ. အဃိသတးန့ၣ်နီၤ ပဝဲတၢ်ပၢၢ်ဆၢဖိကိးဂၤဒဲးနီၤ လၢသုလီၢ်သုကျဲသုသနၢၣ်ဒၣ်ဝဲနီၤ သ့ၣ်ညါလီၤဝဲဒၣ်သုမူဒါနီၤ သုမ့ၢ်ဝဲဒၣ်ကီၢ်သူလ့ၤအသိၣ်ဒူကိးဂၤဒဲးလီၤ. အဝဲန့ၣ်သုဘၣ်နၢ်ပၢၢ်ဝဲဒၣ်နီၤ တမ့ၢ်ထဲလၢပှၤစိာ်ဝဲဒၣ်တၢ်စုကဝဲၤမၤကဲဝဲဒၣ် သိၣ်ဒူဘၣ်နီၤ. ပှၤတၢ်လၢအဝဲန့ၣ် အဟ့ၣ်တၢ်ဒိနီၤ သုးတဖုအပူၤန့ၣ် မတၤဒုအိၣ်လဲၣ်နီၤ ပှၤလၢအဟ့ၣ်တၢ်ကစီၣ်အိၣ်နီၤ ပှၤလၢအကဲ spy သ့ၣ်မတၤသ့ၣ်မ့ၢ်ဧါနီၤ intelligence သ့ၣ်နီၤ ဒီး ပှၤလၢအကဲသုးကသံၣ်သရၣ်အိၣ်မ့ၢ်ဧါနီၤ ဒီးပှၤလၢအဝဲန့ၣ်အကၢဖှိၣ်ရၢဖှိၣ်ဝဲဒၣ်သုးဒ်သိးစံယီဝဲဒၣ်နီၤ ပှၤသုးဖိအိၣ်မ့ၢ်ဧါနီၤ. အဃိသတးန့ၣ်နီၤ ပဝဲကိးဂၤဒဲးလၢပလီၢ်ပကျဲပသနၢၣ်န့ၣ်နီၤ ပမ့ၢ်ဝဲဒၣ်ကီၢ်သူလ့ၤအသိၣ်ဒူသ့ၣ်တဖၣ်နီၤ. အဃိသတးန့ၣ် ယအဲၣ်ဒိးဟ့ၣ်ခီဟ့ၣ်နီၤဝဲဒၣ်နီၤ ခိၣ်နၢ်နီၤ အတၢ်ကတိၤနီၤ ဒီးအဝဲအံၤန့ၣ်နီၤ ပှၤ share ဝဲနီၤ အဃိသတးန့ၣ် ယကပာ်ဖျါထီၣ်ဝဲဒၣ်ဖဲအံၤနီၤ. မ့မ့ၢ်ဒၣ်ခိၣ်နၢ်တနီၤလၢအသးပ့ၤနီၣ်ကွံာ်ဝဲဒၣ်ပှၤကလုာ်နီၤ အတၢ်ဂဲၤလိာ်န့ၣ်နီၤ အဝဲအံၤဒီးမတၤကွဲးလဲၣ် အဝဲန့ၣ် ကွဲးဝဲဒၣ်နီၤ ခဲအံၤ မီၤဆ့သူၣ်အပှၤသုးဖိသ့ၣ်တဖၣ်သံအါအါ ဘၣ်ဒိအါအါအဃိ အနီၢ်ကစၢ်ဒၣ်ဝဲ ဟဲထံၣ်ယၤဃ့ကညးယၤလၢယကရဲၣ်ကျဲၤန့ၢ်အီၤလၢ ပှၤဖီၣ်စုကဝဲၤခဲလၢာ်ကအိၣ်ဒီးတၢ်နၢ်ပၢၢ်လိာ်က့ၤသး ဒီးကတဲသကိးဝဲ NCA အတၢ်လဲၤကျဲန့ၣ်လီၤ. အဝဲမၢယၤအသိး ယဘၣ်မၤစၢၤအီၤလီၤ. မ့တမ့ၢ်ဘၣ် မီၤဆ့သူၣ်သုးဖိလဲၤထီၣ်ခးသုးက့ယဲၢ် ဒီး ဘိၣ်ကၠီၣ်သဲး BGF သုးသံဝဲအါအါအဃိ ယဘၣ်မၤစၢၤက့ၤအီၤလီၤ. အဃိသတးန့ၣ်နီၤ ပှၤဟဲထီၣ်ခးပှၤနီၤ ဘၣ်ဆၣ်ဒီးခိၣ်နၢ်တနီၤထံၣ်ဝဲဒၣ်လၢဘၣ်မၤစၢၤက့ၤဒၣ်ပှၤလၢအကဟဲမၤသံပှၤနီၤ. အဃိသတးန့ၣ်နီၤ လၢအံၤန့ၣ် အဝဲန့ၣ်သုးခိၣ်ဒိၣ်နီၤ စီၤရွှ့ၣ်ဆၢနီၤ အဝဲကွဲးဝဲဒၣ်တၢ်ဝဲအံၤန့ၣ်နီၤ လၢ 1991 နီၤ ပမ့ၢ်အိၣ်မူဘၣ်လၢတၢ်သဘျ့အပူၤထဲတနၣ်ရံၣ်ဧိၤန့ၣ် မၤထီထီၣ်ပသူပသ့ၣ်ဒိၣ်န့ၢ်ဒံး ပအိၣ်မူဘၣ် 100 လၢတၢ်ကဲကုၢ်အပူၤန့ၣ်လီၤ. တၢ်သူၣ်ဆါသးဆးဒီးတၢ်သူၣ်ဒူသးဒူန့ၣ် မ့ၢ်တၢ်အုၣ်ကီၤအဂၢၢ်အကျၢၤလၢတၢ်ကမၤန့ၢ်ကလုာ်တၢ်ထူၣ်ဖျဲးအဂီၢ်, ဒီးတၢ်သူၣ်ပျံၤသးဖုးဒီးတၢ်နာ်ညီတၢ်န့ၣ် မ့ၢ်တၢ်ပနီၣ်လၢအကဆှၢပှၤဆူတၢ်ကဲကုၢ်ထီၣ်ဃာ်အလီၢ်လီၤ. ပှၤကလုာ်ဂၤမ့ၢ်စံးဝဲလၢအအဲၣ်နၤန့ၣ် လီၤပျံၤဒိၣ်န့ၢ်ဒံးနပှၤကလုာ်စံးလၢအသးဟ့နၤတက့ၢ်လီၤ. တၢ်ဝဲအံၤန့ၣ် ဘၣ်ဝဲဒၣ်ထံဆးနီၤ, ပယီၤသုးတဲလၢအအဲၣ်နၤန့ၣ်နီၤ, လီၤပျံၤဒိၣ်န့ၢ်ဒံးဝဲဒၣ်လၢနီၤ ပတဲဝဲဒၣ်ပသးဟ့ဝဲဒၣ်ခိၣ်နၢ်လၢအမၤသကိးတၢ်ဒီးအဝဲသ့ၣ်တဖၣ်နီၤ. အဃိသတးန့ၣ်နီၤ ပလီၢ်သုသးခိၣ်နၢ်သ့ၣ်တဖၣ်နီၤ, ပလီၢ်သုသးနီၤ ခိၣ်နၢ်သ့ၣ်တဖၣ်နီၤ လၢသုနၢ်လီၤဘျ့လၢပယီၤသုးနီၤ အတၢ်ကတိၤနီၤ ရဲၣ်န့ၢ်ကွဲးန့ၢ်လွဲန့ၢ်နီၤ ကတိၤလီၤအဲၣ်လီၤကွံသးဒ်သိးအဝဲန့ၣ် တၢ်လၢသုမဲာ်ညါနီၤ, ဘၣ်ဆၣ်ဒီးလၢသုလီၢ်ခံန့ၣ်နီၤ ဒီတဘ့ၣ်လၢအကဆဲးဝဲဒၣ်သုချၢဃံန့ၣ်အိၣ်ပာ်စၢၤလံနီၤ. အဃိသတးန့ၣ် ခိၣ်နၢ်သ့ၣ်တဖၣ်လၢ အဝဲန့ၣ်ဆိကမိၣ်ဒိၣ်ဝဲဒၣ် ပယီၤသုးမီၤစိရိၤသ့ၣ်တဖၣ်နီၤ ပလီၢ်သုသးနီၤ, ဘၣ်မနုၤဃိလဲၣ်နီၤ သုယိကဒါဘီဝဲန့ၣ်နီၤ ဘီတဘ့ၣ်လၢအဝဲန့ၣ် သုယိကဒါန့ၣ် ကဆဲးက့ၤဝဲဒၣ်သုချၢဃံလီၤန့ၣ်နီၤ အဝဲန့ၣ် ပတဲဘူၣ်ဝဲဒၣ်လီၤတံၢ်လီၤနီၤ. အဃိသတးန့ၣ်နီၤ တဟါညါအံၤန့ၣ်နီၤ မ့ၢ်ဒၣ်တၢ်ဟ့ၣ်ဂံၢ်ဟ့ၣ်ဘါပိာ်ထွဲထီၣ်ဝဲဒၣ်ပသုးခိၣ်ဖးဒိၣ်နီၤ အဝဲန့ၣ် ဘီကၠီဟဲအတၢ်ကတိၤန့ၣ်လီၤနီၤ. တၢ်ဘျုးကိးဂၤဒဲးနီၤ, သးခုဒိၣ်မးလၢသုဒိကနၣ်ဒၣ်တၢ်ကစီၣ်သ့ၣ်တဖၣ်နီၤ ဒီးသုဟ့ၣ်ဂံၢ်ဟ့ၣ်ဘါအဃိန့ၣ်လီၤနီၤ. ဒီးခဲအံၤန့ၣ် ပလဲၤဒၣ်လၢတၢ်ကစီၣ်လၢခံကတၢၢ်ဖုၣ်ကိာ်လၢအဘၣ်ဃးဒၣ်ကရံၣ်နံၣ် ကီၢ်စဲၣ်တၢ်အိၣ်သးနီၤ, ဘျီဒ်န့ၣ် ကရံၣ်နံၣ်သုးခိၣ်ဒိၣ်တဂၤအတၢ်ကတိၤလီၤလၢလုၢ်ဒိၣ်ပှ့ၤဒိၣ်အိၣ်စ့ၢ်ကီးအဃိသတးန့ၣ်နီၤ အိၣ်ခိးဒိကနၣ်စ့ၢ်ကီးတက့ၢ်နီၤ. တဘၣ်သးပ့ၤနီၣ်ဟ့ၣ်ဂံၢ်ဟ့ၣ်ဘါယၤလၢ thumbs up တဂ့ၤနီၤ, ကွဲးလီၤဝဲဒၣ်သု comment သ့ၣ်တဖၣ်နီၤ, ဒီးအဝဲန့ၣ် subscribe စ့ၢ်ကီးလၢ channel ဖီလာ်န့ၣ်တက့ၢ်.